ကဲ ကဲ ကဲ, ဂီၤနံၤဟါနၤလၢအဂ့ၤ သမူသကိးပုၢ်ဝဲၢ်နီၢ်ကၠီ ဒ့မုၣ်ဒ့ခွါ, မိၢ်ပၢ်သရၣ်သမါခဲလၢာ် မ်သုအိၣ်ဆူၣ်အိၣ်ချ့ ဘၣ်မုာ်သးဖှံ, ပှဲၤဂံၢ်ပှဲၤဘါကိးနီၢ်ဂၤဒဲးတက့ၢ်န့ၣ် မ့ၢ်ဒၣ်တၢ်ဆၢဂ့ၤဆၢဝါသုလီၤ. တနံၤညါအံၤဒုး တၢ်ကစီၣ်မုာ်လီၤ. တၢတၢတခါန့ၣ် သုးက့ခံလိာ်ဝဲဒၣ်ပယီၤ, သံဝဲဒၣ် 30 ဘျဲၣ်န့ၣ် တၢ်ကစီၣ်ပာ်ဖျါစ့ၢ်ကီးဝဲဒၣ်န့ၣ်လီၤ. ဒီးဘၣ်ဒိဘၣ်ထံးဝဲဒၣ်ဒုး ပှၤတသ့ၣ်ညါလီၤတံၢ်လီၤဆဲးဘၣ်. တၢတၢတခါ, ဒီးဆူညါတခါန့ၣ် အဝဲပယီၤအသုး ဆှၢအါထီၣ်ဝဲဒၣ်တၢ်မၤလွံၢ်ဘ့ၣ် လၢကီၢ်ကရံၣ်အပူၤ ခီပညီတၢ်မၤ 55, 66, 22 ဒီး 44, တၢ်မၤလွံၢ်ဘ့ၣ် ပှၤကိးဝဲဒၣ်ပှၤ 2000 ဘျဲၣ်, အဂ့ၢ်ဒ်ကျိၤ, ဒီးဆူညါတခါန့ၣ် အဝဲ ဆူညါတခါန့ၣ် သုးက့လွံၢ်ပူၤ ပယီၤထိဝဲဒၣ်သုးကျိၤလၢကဒၢ ဘၣ်ဆၣ်သနာ်က့န့ၣ် ထိဝဲဒၣ် လၢညါန့ၣ် သုးကျိၤန့ၣ်ခံပၤမး ခဲအံၤန့ၣ် ထိကွံာ်ဝဲဒၣ်တပၤလီၤ အနံၤတပၤန့ၣ်အိၣ်ပတုာ်လံ. အဝဲန့ၣ်တခါ ဒီးဆူညါတခါန့ၣ် အဝဲ AA ဟ့ၣ်လီၤဝဲဒၣ် ဟ့ၣ်လီၤထုးထီၣ်ဝဲဒၣ်တၢ်ကလုၢ်လၢပှၤကညီတဂၤလၢခီပညီထံဖိကီၢ်ဖိမ့ၢ်ဂ့ၤ, ကမျၢၢ်မ့ၢ်ဂ့ၤ, ဒီးဝဲပှၤမၤတၢ်ဖိသ့ၣ်တဖၣ်ခဲလၢာ်န့ၣ် မ့ၢ်တန့ၢ်ဘၣ်ဖုးတၢ်ခွဲးတၢ်ယာ်န့ၣ် လ့ၤတက့ၢ်. ပှၤမ့ၢ်ဖျ့ၣ်အီၤ ခီပညီပှၤမ့ၢ် interview အီၤ, ပှၤမ့ၢ်မံထံအီၤန့ၣ် လ့ၤတက့ၢ် အဝဲတဲဆၢတၢ်န့ၣ် တၢ်ခွဲးတၢ်ယာ်တအိၣ်ဘၣ်. အဝဲန့ၣ်တခါ, ဒီးဆူညါတခါန့ၣ် AA န့ၣ် လဲၤဝဲဒၣ်လၢပှၤပၢၢ်ဆၢတၢ်ဖိအဂၤသ့ၣ်တဖၣ်အမဲာ်ညါခဲလၢာ်လံ ခီဖျိလၢပၢဘၣ်ဝဲဒၣ် မုၢ်ကျိၤဝဲၤကွာ် ပကတဲလၢတၢ်လီၢ်လၢအဘၣ်ကျဲဘၣ်သ့ၣ်တဖၣ်န့ၣ်လီၤ. အဝဲန့ၣ်တခါ, ဒီးဆူညါတခါန့ၣ် KIA ဟ့ၣ်ပလီၢ်ဝဲဒၣ် ဖးကါဟီၣ်ကဝီၤန့ၣ် ထံဖိကီၢ်ဖိသ့ၣ်တဖၣ် ကဘၣ်ပလီၢ်သူၣ်ပလီၢ်သး ဒီးကဘၣ်ဒီသဒၢလီၤအသးလၢတၢ်ဂ့ၢ်အကလုာ်ကလုာ်န့ၣ်လီၤ. ဒီးဆူမဲာ်ညါတခါ ကရ့ၣ်နံၣ်အတၢ်ဒုးအတၢ်ပိာ်ထွဲ ဝံၤဒီး ပကတဲလၢ international news ခဲအံၤဒုး international news အံၤဒုး ယအဲၣ်ဒိးတဲဝဲဒၣ်လၢ ထဲဝၣ်အတၢ်ဂ့ၢ်တကဲး, ဒီး အ Philippines အတၢ်ဂ့ၢ်တကဲး, ဒီးကပာ်ဃုာ်စ့ၢ်ကီးဒီး Modi ပှၤဒိၣ်ပှၤထီ လၢအမ့ၢ်ဝဲဒၣ် ပကတဲလၢ ပူတ့ၣ် ဖါတံၢ်ပူတ့ၣ်, ဒီးဖါတံၢ် Modi, ဖါတံၢ် ရှ့ၣ်ကၠံပ့ၣ်, ဒီးအပျဲၢ်အဘီၣ် လၢအမၤသကိးဝဲဒၣ်တၢ်သ့ၣ်တဖၣ်န့ၣ်လီၤ. အဝဲန့ၣ်ပအဲၣ်ဒိးတဲ တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ်, အဃိသတးဒီးတၢ်ဆိကတၢၢ်အီၤဒီး ယအဲၣ်ဒိးတဲဝဲဒၣ် သုးက့ခံ အတၢ်ဂ့ၢ်တၢ်ကျိၤအတၢ်ကစီၣ်န့ၣ်လီၤ. နာ်က့န့ၣ် တၢ်လၢသုးက့ခံန့ၣ် အဝဲသ့ၣ်တဖၣ်န့ၣ် ပ့းဃာ်တၢ်ကစီၣ်လီၤ. ခီဖျိလၢသုးဂ့ၢ်ဝီနာ်က့န့ၣ် ခီဖျိလၢ PDF သ့ၣ်တဖၣ်ဟူးဂဲၤဃုာ်လၢအကျါဒီး တၢ်ကစီၣ်န့ၣ်ဖျါထီၣ်ဝဲဒၣ်လီၤ. မ့မ့ၢ်လၢအဝဲအကစၢ်သ့ၣ်တဖၣ်န့ၣ် ဒ်ပကတဲအိၣ်ဝဲဒၣ်ဒီး ပကတဲလၢ က့ဝိသ့ၣ်နီၤ ခီပညီန့ၣ် လုၢ်လၢ် လၢအဝဲမ့ၢ်ဝဲဒၣ်သုးမုၢ်ဒိၣ်အလုၢ်လၢ်အဃိသတးန့ၣ် တၢ်လၢကြၢးပာ်ဖျါသုတဘၣ်ဒိ ကြၢးပာ်ဖျါ တၢ်လၢတကြၢးပာ်ဖျါသ့ၣ်တဖၣ်န့ၣ် တပာ်ဖျါဘၣ်န့ၣ်လီၤ. ဘၣ်ဆၣ်နာ်တၢ်ဂ့ၢ်တၢ်ကျိၤလၢကဲထီၣ်အသးမဟါကိၣ်န့ၣ် ကဲထီၣ်အသးလၢလါထီၣ် 26 သီလံ. အဝဲလၢပယီၤပှၤခးအီၣ်ဝဲဒၣ် ပှၤလဲၤခးဝဲဒၣ် အဝဲန့ၣ်ပယ့ၣ်နီၣ် အဝဲန့ၣ်န့ၣ် အတၢ်မၤလိကၠိ သုးမုၢ်ဒိၣ်အတၢ်မၤလိကၠိန့ၣ်လီၤ. ဒီးဖဲန့ၣ်ပှၤခးဝဲဒၣ်ဖဲ 26 သီ အဝဲန့ၣ် နၣ်ရံၣ် 10 ဒီးကဘၣ်ဖဲ 43 မံးနံးအကတီၢ်ပူၤန့ၣ် ပှၤခးဝဲဒၣ်တၢ်လီၢ်န့ၣ်ခံတီၤ လၢအဝဲန့ၣ် ပကတဲတၢ်ပာ်ခးမ့ၢ်နီၤ တီၢ်ဘဲတဲ စစ်ဌာနချုပ် ပကတဲန့ၣ် တၢ်ပာ်ခးတတီၤ လၢတီအူလၢက့ၣ်တိမတံၤန့ၣ် တတီၤ ဒီးဆူမဲာ်ညါတခါန့ၣ် အဝဲ ပှၤခးဝဲဒၣ်လၢ ပကတဲလဲၣ်န့ၣ် ပှၤခးဝဲဒၣ်လၢ ခီပညီပယ့ၣ်နီၣ် လၢသးဒီးကၠံတခီပၤန့ၣ်လီၤ. ဘၣ်ဆၣ်ဒီးမ့မ့ၢ်လၢအဝဲန့ၣ် က့ၣ်တိမဟါကိၣ်အီၤဒီးပှၤသံတဂၤ နာ်က့မ့မ့ၢ်လၢ အဝဲ ပကတဲလၢသးဒီးကၠံခီပၤဒီးပှၤသံအါ ဘၣ်မနုၤလဲၣ်န့ၣ် ဖဲန့ၣ်အခါန့ၣ် ဘၣ်လၢပယီၤအတၢ် ခီပညီန့ၣ် ဖဲန့ၣ်အခါန့ၣ် ဘၣ်လၢပယီၤအမၤဝဲဒၣ် သုးခိၣ်ဖိသ့ၣ်တဖၣ်တၢ်အိၣ်ဖှိၣ်ဒီး ခီပညီန့ၣ် သုးခိၣ် ခီပညီန့ၣ် သုးခိၣ်ဖိ ဒီးတုၤလၢသုးခိၣ်ဒိၣ်ဖိမ့ၢ်နီၤ ခီပညီတၢ်ခွဲးမူတၢ်ယ့မူအတၢ်မၤလိဖဲန့ၣ်ဒီး ပှၤခဲလၢာ်န့ၣ် ကထီၣ်ဝဲဒၣ်ပှၤ 400 ဘျဲၣ်လီၤ. ဘၣ်ဆၣ်နာ်က့န့ၣ် ဖဲလၢပှၤခးဝဲဒၣ်ဒိယံၤန့ၣ် ခွံဖျၢၣ် ဒီးလီၤတံၢ်ဝဲဒၣ်လၢစခါပူၤခဲလၢာ်န့ၣ်လီၤ. ဘၣ်ဆၣ်ဒီးတၢ်ဒၣ်ပှၤကညီယၤဒၣ် တၢ်အံးတၢ်ကွၢ်က့ၤလီၤသး နာ်က့ဒီးအဝဲန့ၣ်န့ၣ် တဲဝဲဒၣ်လၢဘၣ်ဒိဝဲဒၣ်န့ၣ် ကအိၣ်ဝဲဒၣ်ဝဲဖဲ အဝဲန့ၣ်န့ၣ် သံန့ၣ်ကအိၣ်ဒၣ်ဖဲပှၤ 30 ဘျဲၣ်ကပိာ်ကပၤဖဲန့ၣ်လီၤ. နာ်က့ဘၣ်ဒိဟီဒီး ပှၤတသ့ၣ်ညါလီၤတံၢ်ဘၣ်. တၢ်ကစီၣ်န့ၣ်တပာ်ဖျါစ့ၢ်ကီးဘၣ်. နာ်က့အီၤန့ၣ် လၢအကျါန့ၣ် အဝဲဘၣ်ဃုာ်စ့ၢ်ကီးဒီး အဝဲန့ၣ်န့ၣ် အကၠိခိၣ်ခံ တၤသိးလူအကၠိခိၣ်ခံအဒၢး ဒီးပနၢ်ဟူဘၣ်လၢအဝဲန့ၣ်န့ၣ် မၤဟံၣ်ဖိဃီဖိဒီး ပှၤတကွဲးဘၣ်. နာ်က့န့ၣ် မ့မ့ၢ်လၢအကစၢ်ဃီဒီး ပှၤကွဲးဝဲဒၣ်လၢ အဝဲန့ၣ်ဘၣ်ဒိစ့ၢ်ကီးဝဲဒၣ် နးနးကျံၤကျံၤန့ၣ်လီၤန့ၣ် အဝဲတၢ်ကစီၣ်ပာ်ဖျါထီၣ်ဝဲဒၣ်န့ၣ်လီၤ. အဝဲန့ၣ်တခါ အဃိသတးန့ၣ် သုးက့ခံမူအိၣ်ဘှံးကလာ်ဘၣ်ဆၣ်သနာ်က့န့ၣ် အဝဲန့ၣ်ဟူထီၣ်တထံၣ်တထံၣ်တထံၣ်န့ၣ် လၢလဲၤခးဝဲအကဘီယူၤပျီမဟါကိၣ်ဒီးဘၣ်ဃုာ်ဒီး အဝဲန့ၣ်အကဘီယူၤမ့ၢ်ဂ့ၤ ဒီးခီပညီန့ၣ် ဘၣ်ဃုာ်ဒီးအကါ တၢ်သူၣ်ထီၣ် hangar သ့ၣ်တဖၣ်မ့ၢ်ဂ့ၤန့ၣ် အဝဲသ့ၣ်တဖၣ်န့ၣ် တသီၣ်နီတမံၤဘၣ် တထုးဖျါအီၤစ့ၢ်ကီးဘၣ်. ဘၣ်ဆၣ်သနာ်က့န့ၣ် ဆၢၣ်သၢဝဲဒၣ် PDF သ့ၣ်တဖၣ် အတၢ်ဟူးတၢ်ဂဲၤန့ၣ်လီၤ. အဝဲန့ၣ်တခါ ဒီးဆူညါတခါန့ၣ် ယအဲၣ်ဒိးတဲဝဲဒၣ်လၢ အီစံယါသုးကျိၤခဲအံၤ, အီစံယါသုးကျိၤခဲအံၤန့ၣ် တၢ်ကစီၣ်ဝဲန့ၣ်န့ၣ် ယလဲၤဟံးန့ၢ်အီၤလၢ People's Press အီၤဒီးကွဲးလီၤကလဲလီၤ. ဒီးလၢ ပကတဲ Salween Press အီၤဒီးကွဲးလီၤကလဲလီၤ. ဒီးလၢ KIC အီၤဒီးကွဲးလီၤကလဲလီၤ. ကွဲးလီၤဝဲလၢတၢ်ကစီၣ်ဖးဒိၣ်ဆၢန့ၣ်န့ၣ် အပူၤန့ၣ်အိၣ်ဖးအါညါ ဒီးတၢ်ကစီၣ်လၢအပူၤန့ၣ်အိၣ်ဖးအါညါဒီး အဝဲန့ၣ်န့ၣ် တုၤလၢကွဲးလီၤဝဲဒၣ်ဒ်န့ၣ်ဝံၤဒီး ဟဲကွဲးလီၤဝဲဒၣ်ဝံၤဒီး ယတဲဖျါက့ၤမ့ၢ်နီၤ. အဝဲန့ၣ် ပယီၤအသုးကျိၤလၢအဝဲန့ၣ် ကထိဝဲဒၣ် အီစံယါအသုးကျိၤန့ၣ်န့ၣ် ခီပညီခဲန့ၣ် အတဲမူလၢညါန့ၣ်န့ၣ် အဝဲ အတဲမူန့ၣ် တဲမူတမ့ၢ်ဘၣ် လၢအဝဲန့ၣ် အဒုး CUC ကၠိ ခီပညီန့ၣ် အသုးခိၣ်ကျၢၢ်ခံဂၤတဂၤန့ၣ် ဟဲထီၣ်ဝဲဒၣ်လၢ ခီပညီမီၣ်လမၠဲၣ်, ဘၣ်ဆၣ်ဒီးဖဲမဟါကိၣ်န့ၣ် အဝဲန့ၣ် စိဝံန့ၣ် ဟဲကဒါက့ၤလၢမီၣ်လမၠဲၣ်ဝံၤဒီး အဝဲပျၢ်လီၤဝဲဒၣ်လၢတဲမူကိၣ်ဒဲးလၢကဘၣ်ဟဲဝဲဒၣ်လၢကီၢ်ကရံၣ် ဒီးအဝဲန့ၣ်ကၠိၣ်ဒိန့ၣ်လီၤ, ကြုၢ်တုန့ၣ်လီၤ. ဘၣ်ဆၣ်ဒီးဖဲလၢအဝဲန့ၣ်န့ၣ် ကီၢ်ကရံၣ်ကၠိၣ်ဒိန့ၣ် အဝဲန့ၣ် တဲမူန့ၣ် ဟဲဝဲဒၣ် ဟဲဒိဝဲဒၣ်ကါဖိလီၤ. ဒီးပှၤလၢအဝဲန့ၣ် ပကတဲတၢ်ကါအီၤလၢ safeguard ခီပညီန့ၣ် ပှၤလၢတၢ်ပိာ်အခံလၢပကတဲ escort ဒီး escort န့ၣ် ကအိၣ်ဝဲဒၣ်လၢပှၤ 40 ဒီးဟဲဝဲတုၤဝဲဒၣ်လၢကၠိၣ်ဒိလံန့ၣ်လီၤ. ဒီးဖဲလၢအဝဲဟဲတုၤဝဲဒၣ်လၢကၠိၣ်ဒိအဆၢကတီၢ်န့ၣ် အဝဲသ့ၣ်တဖၣ်န့ၣ် ထုးထီၣ်သူဝဲဒၣ်အပှၤန့ၣ် အါအါဂီၢ်ဂီၢ်လီၤ. ဒီးအဝဲန့ၣ်ထုးထီၣ်သူဝဲဒၣ်အပှၤန့ၣ် အိၣ်ဝဲဒၣ် တပ်မ 22, တပ်မ 44, တပ်မ 55, တပ်မ 66 န့ၣ်လီၤ. ဒီးလၢအတပ်မတဘ့ၣ်အပူၤန့ၣ် အစှၤကတၢၢ်န့ၣ် ပှၤကထုးထီၣ်သူဝဲဒၣ်ပှၤ 500 သုးရ့ၣ် ခီပညီန့ၣ် တပ်မတဘ့ၣ်အပူၤန့ၣ် သုးတြူာ်တဘိန့ၣ် ကဃုထၢထီၣ်ဝဲဒၣ်ပှၤ 500, ဒီးလၢသုးတြူာ်နီၤ တမ့ၢ်သုးကျိၤဘၣ် သုးတြူာ်လွံၢ်ဘိဃီန့ၣ် နမ့ၢ်ပာ်ဖှိၣ်အခဲလၢာ်န့ၣ် ကအိၣ်ဝဲဒၣ်ပှၤ 2000 န့ၣ်လီၤန့ၣ် တၢ်ကစီၣ်ပာ်ဖျါဝဲဒၣ်န့ၣ်လီၤ. ဒီးပကတဲပယီၤန့ၣ် ဟဲတုၤဝဲဒၣ်လၢ 545 ဒီးအဝဲန့ၣ်စးထီၣ်ဝဲဒၣ်တၢ်ဖံးတၢ်မၤန့ၣ်လီၤ. ဒီးတၢ်ကစီၣ်ကွဲးပာ်ဖျါဝဲဒၣ်လၢတနံၤန့ၣ် အဝဲထိဝဲဒၣ်သုးကျိၤန့ၣ် တုၤဝဲဒၣ်လၢ ခံဝီသၢဝီ ခံဝီသၢဝီန့ၣ်လီၤ. ဘၣ်ဆၣ်ဒီးတၢ်ဒုးတၢ်ယၤန့ၣ် ဆူၣ်ထီၣ်မးဆူၣ်ထီၣ်လီၤ. လၢပယီၤန့ၣ် သုးထီၣ်ဝဲဒၣ်တၢ်ဖိတၢ်လံၤတၢ်ပီးတၢ်လီသ့ၣ်တဖၣ်အပှ့ၤန့ၣ် အပတီၢ်လၢအထီဒ်သိးအဝဲန့ၣ်န့ၣ် ပကတဲဒိယံၤလၢအအိၣ်လၢကါပူၤအိၣ်ဝဲဒၣ်တတွဲတတွဲတတွဲသ့ၣ်တဖၣ်န့ၣ် ထုးထီၣ်သူဝဲ, ဒီး howitzer သ့ၣ်တဖၣ်န့ၣ် ထုးထီၣ်သူဝဲအါအါဂီၢ်ဂီၢ်န့ၣ်လီၤ. ဒီး drone သ့ၣ်တဖၣ်န့ၣ် ထုးထီၣ်သူဝဲဒၣ်, ဒီးအပှၤလၢအလဲၤလၢတၢ်မဲာ်ညါသ့ၣ်တဖၣ်န့ၣ် ထုးထီၣ်သူဝဲဒၣ်အါအါဂီၢ်န့ၣ်လီၤ. ဒီးလၢတၢ်ဟူးတၢ်ဂဲၤတဘျီညါအံၤန့ၣ် ပထံၣ်ဘၣ်လၢအဝဲသ့ၣ်တဖၣ် ကျဲးစၢးဝဲ ဒိၣ်ဒိၣ်မုၢ်မုၢ်ဆူၣ်ဆူၣ်ကိၢ်ကိၢ်ဘၣ်ဆၣ်သနာ်က့န့ၣ် အပှၤသ့ၣ်တဖၣ်န့ၣ် ဘၣ်သံဝဲအါအါဂီၢ်ဂီၢ် ဘၣ်ဒိဘၣ်ထံးဝဲဒၣ်န့ၣ်လီၤ. ဒီးလၢအဘၣ်ဒိဘၣ်ထံးအကျါန့ၣ် ပတဲလၢတနီၤနီၤဒုးတလီၤဆီလၢၤဘၣ်, စံးအါဒီးသံ တစံးအါဒီးသံ, ဒီးစံးဖျိဝဲဒၣ် ပှၤ 30 အဘျဲၣ်န့ၣ်လီၤန့ၣ် အဝဲတၢ်ကစီၣ်ပာ်ဖျါစ့ၢ်ကီးဝဲဒၣ်န့ၣ်လီၤ. ဒီးလၢပှၤစံးဖျိပှၤ 30 ဒ်န့ၣ်အဃိသတးဒီး လၢအကျါန့ၣ် ပှၤလၢစံးဖျိသ့ၣ်တဖၣ်န့ၣ် အဝဲပယီၤအသုးခိၣ်သုးနၢ်သ့ၣ်နီၤ, ပယီၤအသုးခိၣ်သုးနၢ်, ပယီၤအသုးခိၣ်သုးနၢ်လၢအနဲၣ်လီၤတၢ်ကလုၢ် ဟ့ၣ်ပှၤစံးဖျိလံ ကဘၣ်လူၤဖီၣ်က့ၤအီၤ, ကဘၣ်ကျဲးစၢးလီၤ, မ့ၢ်တလူၤဘၣ်ဒီးတညီဘၣ် တအိၣ်ခံဘၣ်န့ၣ် အိၣ်ဝဲဒၣ်အဃိသတးန့ၣ်ဒီး ပှၤလၢစံးဖျိသ့ၣ်တဖၣ်န့ၣ် ဆိကမိၣ်သးဒၣ်တကိးကမၤဖးနး ဒီးကမၤအီၤဖးကၢ်, မ့ၢ်အပတီၢ်တုၤလၢကမၤသံဝဲဧါန့ၣ် တဲတသ့အီၤမး. တၢ်တဲဝဲဒၣ်လၢအဝဲန့ၣ်စံးဖျိဒီးအဝဲန့ၣ် အသကိးဖီၣ်န့ၢ်ကဒါက့ၤအီၤန့ၣ် ဃုဂၤလီၤန့ၣ် အဝဲတၢ်ကစီၣ်ပာ်ဖျါထီၣ်စ့ၢ်ကီးဝဲဒၣ်န့ၣ်လီၤ. ဒီးပကွၢ်က့ၤလၢအဝဲန့ၣ်အတၢ်ကျဲးစၢးအိၣ်ဝဲဒၣ်ဒ်န့ၣ်ဘၣ်ဆၣ်သနာ်က့န့ၣ် ပှၤလၢဒ်သိးလၢဟဲထီၣ်လၢအဝဲလၢပကတဲတန့ဆါကျဲတပၤမ့ၢ်ဂ့ၤ, ဒီးလၢကီၢ်နွဲတပၤမ့ၢ်ဂ့ၤ, ဒီးဟဲထီၣ်ဝဲဒၣ်ဆူယ့ၣ်တကိၢ် ပကတဲထံလီၤဆူ လၢညါ ပကတဲဖဲထံလီၤဆူဖဲလၢ တီနီၢ်ကစၢၢ်ခီၣ်ထံးအဝဲသ့ၣ်တဖၣ်န့ၣ် ကျဲးစၢးဝဲဘၣ်ဆၣ်သနာ်က့န့ၣ် ထီၣ်ဝဲဆှၢထီၣ်အပှၤဘၣ်ဆၣ်သနာ်က့န့ၣ် အဝဲ ပကတဲလၢ အပှၤသ့ၣ်တဖၣ်န့ၣ် ဒီးတၢ်ပဲဆိဃာ်ကီး ခီပညီန့ၣ် တၢ်ဖၠါတီကီး ပိာ်ဆီပိာ်ဂၤ ပိာ်ဆီပိာ်ဂၤအဃိသတးန့ၣ်ဒီး အဝဲန့ၣ်ဒုးကကဲအီၤတၢ်ကီတၢ်ခဲလၢအဂီၢ်လီၤန့ၣ် အဝဲပအဲၣ်ဒိးပာ်ဖျါလီၤ. အဃိသတးန့ၣ်ဒီး အဂံၢ်အဘါဒုးဖးဆူၣ် နာ်က့ဟီဒီးဟဲထီၣ်ဒီးအိၣ်ပတုာ်ဝဲဒၣ်လၢတၢ်ကပိာ်ကပၤန့ၣ် အိၣ်ဝဲဒၣ်အါမးန့ၣ်လီၤ. ခီပညီပှၤဖၠးတ့ၢ်ကီးပူၤဆီပူၤဆီယါန့ၣ် အဝဲတၢ်ကစီၣ်ပာ်ဖျါဒ်န့ၣ်လီၤ. ဒီးပာ်ဖျါဒၣ်အဆူမဲာ်ညါခီစ့ၢ်ကီးတခါလၢအဝဲန့ၣ် တဲမူန့ၣ်ဟဲနဲၣ်လၢကစၢ်န့ၣ် ဒ်လဲၣ်ဂ့ၤဒ်လဲၣ်ဂ့ၤ တမံၤဂ့ၤတမံၤဂ့ၤန့ၣ် အဝဲန့ၣ်န့ၣ် ကတဒၢးဝဲဒၣ်လၢ ခီပညီန့ၣ် အသီ 90, အသီ 90 ဒီးပပာ်လၢ 3 လါသၢနီၤ, သီ 90 န့ၣ် ပပာ်လၢအဝဲန့ၣ် လါ August ခီပညီလါ September, October, November, November န့ၣ် ဆံးဝဲဒၣ်လၢကဘၣ်န့ၢ်လီၤ. ဘၣ်မနုၤအဃိလၢကဘၣ်န့ၢ်လဲၣ်န့ၣ် အဝဲန့ၣ် December 28 သီန့ၣ် အဝဲန့ၣ်ကမၤဝဲဒၣ် ပကတဲ election လီၤ. အဃိသတးန့ၣ် ကျဲတၢ်လၢတၢ် 3 လါကတီၢ်ပူၤန့ၣ် ဆံးဝဲဒၣ်လၢကဘၣ်မၤဝဲတၢ်အန့ၢ်လီၤ. အဝဲန့ၣ်ဒီးတၢ်ကစီၣ်ပာ်ဖျါစ့ၢ်ကီးဝဲဒၣ်န့ၣ်လီၤ. န့ၢ်ဧါတန့ၢ်ဧါဒီး ဒိးသန့ၤထီၣ်အသးလၢ ပပှၤကလုာ်နာ်က့ဒီး မ့မ့ၢ်လၢပှၤကညီဂံၢ်ဘါဒုးအိၣ် တၢ်အိၣ်တၢ်ယၢၤဖဲအကြၢးလီၤ. ဘၣ်ဆၣ်သနာ်က့န့ၣ် တၢ်လၢတၢ်အိၣ်တၢ်ယၢၤနာ်က့န့ၣ် ပှၤတမ့ၢ်ဝဲဒၣ်ခါအံၤန့ၣ် ပှၤတဟးအိၣ်လီၤပှၤသးအီၤမ့ၢ်နီၤ, လၢတၢ်ဒုးတၢ်ယၤန့ၣ် အဃိသတးန့ၣ်ဒီး ဒ်သိးဝီၤလ့ၤနာ်က့န့ၣ် တၢ်ဒုးတၢ်ယၤဒုးအိၣ် sniper တၢ်မနုၤအိၣ် ကဲပြဲးအိၣ်မးမးလီၤမ့ၢ်နီၤ. နာ်က့ဒီးခီဖျိလၢအဝဲ ဒ်သိးလၢတၢ်ဘံၣ်တၢ်ဘၢသ့ၣ်တဖၣ် သုတဘၣ်ဒိတဂၤဃီဒီး ပှၤပ့းဃာ်ဝဲဒၣ် social media သ့ၣ်တဖၣ်န့ၣ်လီၤန့ၣ် အဝဲတၢ်လၢပအဲၣ်ဒိးဒုးသ့ၣ်ညါလိာ်ပသးန့ၣ်လီၤ. အဝဲန့ၣ်တခါ ဒီးဆူညါတခါန့ၣ် အဝဲဆူညါတခါန့ၣ် ယအဲၣ်ဒိးတဲဝဲဒၣ်လၢရၢၢ်ခၢၣ် အတၢ်ဒုးတၢ်ယၤန့ၣ်လီၤ. ရၢၢ်ခၢၣ်ခဲအံၤန့ၣ် အဝဲသ့ၣ်တဖၣ် ဒ်အမ့ၢ်ဝဲဒၣ်ပကတဲလၢ professional army ခီပညီပာ်လီၤသးလၢခီပညီကမၤလၢ professional army လီၤ. အဃိသတးန့ၣ် လၢအဟီၣ်ကဝီၤပူၤန့ၣ် အဝဲထုးထီၣ်လံာ်ထုးထီၣ်လဲၢ်လံ. တၢ်ကစီၣ်ဝဲန့ၣ်န့ၣ် ယဟံးန့ၢ်လၢ Western News အပူၤန့ၣ်လီၤ. အဝဲထုးထီၣ်လံာ်ထုးထီၣ်လဲၢ်လံ တဲဝဲဒၣ်ဒ်လဲၣ်န့ၣ် အဒိန့ၣ် သုးဒ့ သုးရ့ၣ် သုးဆှ့ၣ် သုးက့ ဒီးထံ နလီၤဆီဒၣ်တၢ်လၢပှၤလၢနုာ်လီၤလၢသုးအပူၤသ့ၣ်တဖၣ်သၢ ပှၤလၢပအဲၣ်ဒိးတဲလၢအအိၣ်ဝဲဒၣ်လၢ မ့မ့ၢ်လၢခါန့ၣ်ဒီး ပကတဲလၢ government service နာ်က့ဟီဒီး အဝဲတၢ်ဟီဒီး ပကကိးလၢ revolutionary revolution services မ့ၢ်နီၤ. အဝဲန့ၣ် ပှၤလၢအမၤတၢ်လၢတဂၤဂၤလၢအမံၤအိၣ်ဝဲဒၣ်လၢ ခီပညီန့ၣ် ပှၤပၢၢ်ဆၢတၢ်ဖိအကျါလၢ AA တၢ်ဒိး ခီပညီန့ၣ် ရၢၢ်ခၢၣ်အသုးမုၢ်ဒိၣ်အပူၤန့ၣ် လ့ၤတက့ၢ် မ့ၢ်တန့ၢ်ဘၣ်ဖုးအခွဲးအယာ် လၢတၢ်ဖီခိၣ်န့ၣ် လ့ၤတက့ၢ် ကတဲဆၢဝဲဒၣ် တၢ်ကစီၣ်လၢတၢ်သမံထံအီၤမ့ၢ်ဂ့ၤ, ဒီးပကတဲကမၤတၢ်လၢ social media အပူၤအဂီၢ်မ့ၢ်ဂ့ၤ, တၢ်သ့ၣ်တဖၣ်န့ၣ် လ့ၤတက့ၢ်လီၤ. တၢ်တဟ့ၣ်အခွဲးဘၣ်, ဒီးအဝဲန့ၣ်ပှၤလၢအမၤဝဲဒၣ်သ့ၣ်တဖၣ်န့ၣ် အဝဲန့ၣ်တၢ်ကဟံးန့ၢ်အီၤ ဒ်အကၢကီၢ်ဝဲဒၣ်အသိးန့ၣ်လီၤ. ခီပညီန့ၣ် တၢ်ဂ့ၢ်တၢ်ဝီသ့ၣ်တဖၣ်န့ၣ် ပှၤကဟံးန့ၢ်အီၤဒ်အကၢကီၢ်ဝဲဒၣ်အသိးန့ၣ်လီၤန့ၣ် အဝဲတၢ်ကစီၣ်ပာ်ဖျါစ့ၢ်ကီးဝဲဒၣ်န့ၣ်လီၤ. တခါ ဒီးဆူညါတခါန့ၣ် အဝဲဒၣ် ရၢၢ်ခၢၣ်တၢ်ကစီၣ်တခါန့ၣ်န့ၣ် ယဟံးန့ၢ်ဝဲဒၣ်လၢ အဝဲ Western News တမ့ၢ်ဘၣ်, အဝဲ The Irrawaddy News အပူၤန့ၣ်လီၤ. အဝဲကွဲးလီၤဝဲဒၣ်ဒ်လဲၣ်န့ၣ် ခီပညီပှၤပၢၢ်ဆၢတၢ်ဖိ အကျါခဲလၢာ်န့ၣ် ပှၤလၢအပၢဘၣ်ဝဲဒၣ်မုၢ်ကျိၤဝဲၤကွာ် ပကတဲလၢ import export နီၤ န့ၣ်အိၣ်ဝဲဒၣ်အံၤအံၤတဖုလီၤ. ဘၣ်မနုၤအဃိလဲၣ်န့ၣ် အဝဲန့ၣ် သ့ၣ်တဖၣ်န့ၣ် ဟံးန့ၢ်က့ၤဝဲဒၣ်ပီၣ်လဲၣ်ကၢၢ်ခိၣ် လၢအမ့ၢ်ဝဲဒၣ် ပကတဲစးထီၣ်လၢကၠီဖၠူၣ်အဖီခိၣ်အဖီလာ်ဒီး လၢစံတွ့ၣ်အဖီလာ်န့ၣ် ဟံးန့ၢ်ဝဲ, လၢစံတွ့ၣ်အဖီခိၣ်ဒီးဟံးန့ၢ်ဝဲလီၤန့ၣ် အဝဲတၢ်ကစီၣ်ပာ်ဖျါဝဲ. အဃိသတးဒီးအဝဲန့ၣ်န့ၣ် ကဲထီၣ်ဝဲဒၣ်တၢ်တခါလၢပှၤပၢၢ်ဆၢတၢ်ဖိ တဖုလၢအီၣ်စၢ်အိၣ်ဒိၣ်ကတၢၢ်လီၤ. ပမ့ၢ်ကွၢ်က့ၤဒ်သိးလၢထးကီၢ်ပၤန့ၣ် ထးကီၢ်ပၤန့ၣ် လီၤဆီဒၣ်တၢ်လၢပမ့ၢ်ကွၢ်ဒ်သိးလၢထးကီၢ်ပၤလၢအမ့ၢ်ဝဲဒၣ် MNDAA မ့ၢ်ဂ့ၤ, TNLA မ့ၢ်ဂ့ၤ, ဒီးအဝဲန့ၣ်န့ၣ် UWSA မ့ၢ်ဂ့ၤန့ၣ် အပၢဘၣ်ထံဆၢကီၢ်ဆၢကကၠီဒီး ဘၣ်ဆၣ်သနာ်က့န့ၣ် ပီၣ်လဲၣ်အမဲာ်ဖံးခိၣ်န့ၣ် ပကတဲလၢ landlock မ့ၢ်နီၤ, landlock အဝဲန့ၣ်န့ၣ် အပီၣ်လဲၣ်အမဲာ်ဖံးခိၣ်န့ၣ် တၢ်တဟူနီတဘ့ၣ်ဘၣ်. ပှၤလၢအမ့ၢ်ပီၣ်လဲၣ်အမဲာ်ဖံးခိၣ်ဟူ န့ၣ်မ့ၢ်ဝဲဒၣ် AA လီၤန့ၣ် အဝဲတၢ်ကစီၣ်ပာ်ဖျါအီၤစ့ၢ်ကီးန့ၣ်လီၤ. ဒီးကတုၤလၢအဝဲမၤန့ၢ်ဝဲဒၣ်တၢ်လီၢ်တၢ်ကျဲသ့ၣ်တဖၣ်န့ၣ်ဝံၤဒီး လၢအဝဲန့ၣ် India အဂီၢ် ဒီးလၢအဝဲန့ၣ်န့ၣ် ပကတဲ India အဂီၢ် ဒီးအဝဲန့ၣ်န့ၣ် တရူးအဂီၢ်နာ်က့န့ၣ် ကဲထီၣ်ဝဲဒၣ်တၢ်တခါလၢအဝဲကွၢ်ဟုၣ်ကွၢ်စူၣ်ဝဲမၤမၤလီၤန့ၣ် အဝဲတၢ်ကစီၣ်ပာ်ဖျါစ့ၢ်ကီးဝဲဒၣ်န့ၣ်လီၤ. ဒီးဒ်န့ၣ်အသိးန့ၣ် လၢတၢ်အိၣ်သးတၢ်မၤအသးဒ်အံၤအဖီခိၣ်န့ၣ် ပထံၣ်ဘၣ်လၢ အဝဲ ပယီၤအခိၣ်အနၢ်ဃီဒုးလဲၤထံၣ်လိာ်အသးဒီး ပကတဲလၢ India အခိၣ်အနၢ်ယ့ၤ ဒီးထံၣ်လိာ်အသးဒီး တရူးအခိၣ်အနၢ်ယ့ၤ လၢဆူမဲာ်ညါတၢ်ကဖံးသကိးမၤသကိးန့ၣ်လီၤ. ဒီးဒ်န့ၣ်အသိးန့ၣ် မ့ၢ်အီၤလဲၣ်န့ၣ် အဝဲတရူးအကီၢ်ခိၣ်ဟ့ၣ်လီၤတၢ်ကလုၢ်လၢ အဝဲန့ၣ်န့ၣ် ဒ်သိး ပကတဲလၢ မံၣ်ဆိၣ်စံမၤက့ လၢပှၤကတီၤဝဲဒၣ် ရေကာတာ, ရေကာတာ ပကတဲလၢ dam မ့ၢ်နီၤ လၢ ကဆ့ၣ်ကီၢ်န့ၣ် အဝဲန့ၣ်ကဘၣ်မၤကဒါထီၣ်က့ၤဝဲ, ကဘၣ်မၤမူထီၣ်က့ၤဝဲ, လီၤန့ၣ် အဝဲတၢ်ကစီၣ်ပာ်ဖျါစ့ၢ်ကီးန့ၣ်လီၤ. ဒီးဒ်န့ၣ်အသိးန့ၣ်လၢ ဘၣ်ဃးလၢအဝဲ ယံာ်နၢ်ပၢလါ ပကတဲလၢ ပှၤထံၣ်ဝဲဒၣ်သိကျိၤသ့ၣ်တဖၣ်နာ်က့န့ၣ် တၢ်ဘံၣ်တၢ်ဘၢ ဒီးဒ်သိးကၠီဖၠူၣ်န့ၣ် အဝဲကတီၢ်ဃံထီၣ်ဝဲဒၣ်လၢ မ့ၢ်အီၤလဲၣ်န့ၣ် ကဘၣ်ဟံးဝဲဒၣ်ဂ့ၢ်ဝီ, အခီပညီန့ၣ် ကဘၣ်ဟံးဝဲဒၣ်တၢ်ဘံၣ်တၢ်ဘၢလီၤန့ၣ် အဝဲတဲဖျါအီၤစ့ၢ်ကီးဝဲဒၣ်န့ၣ်လီၤ. ဒီးဒ်န့ၣ်အသိးမ့ၢ်ကွၢ်က့ၤလၢ မြစ်ဆုံစီမံကိန်း မြစ်ဆုံ အဝဲန့ၣ် strategy မ့ၢ်နီၤ planning န့ၣ် အဝဲဖဲ NLD ထီၣ်အခါဒီး အဝဲကွၢ်က့ၤဝဲဒၣ်လၢကချ့ၣ်ထံဖိကီၢ်ဖိသ့ၣ်တဖၣ် ခီပညီန့ၣ် ပာ်ဖျါထီၣ် demonstrate ပာ်ဖျါထီၣ်ဝဲဒၣ်အသး ဒီးအဝဲသ့ၣ်တဖၣ်န့ၣ် ပတုာ်ကွံာ်ဝဲဒၣ်န့ၣ်လီၤ. ဘၣ်ဆၣ်ဒီးမ့ၢ်အီၤလဲၣ်ဟီန့ၣ် မ့ၢ်ဝဲဒၣ်ပှၤလၢအလီကီကျိၣ်လီကီစ့ ဒီးတကွၢ်က့ၤအထံဖိကီၢ်ဖိအမ့ၢ်ဘၣ်, မ့ၢ်န့ၢ်ဘၣ်တၢ်စိတၢ်ကမီၤ, မ့ၢ်န့ၢ်ဘၣ်တၢ်လီၢ်တၢ်လၤ မ့ၢ်န့ၢ်ဘၣ်ကျိၣ်စ့ဒီးဝံၤလီၤ. အဝဲန့ၣ်အဃိသတးဒီး ကက့ၤမၤမူထီၣ်က့ၤဝဲလီၤန့ၣ် အဝဲတၢ်ကစီၣ်ပာ်ဖျါစ့ၢ်ကီးဝဲဒၣ်န့ၣ်လီၤ. အဝဲန့ၣ်တခါ ဒီးဆူညါတခါ ယအဲၣ်ဒိးတဲဝဲဒၣ်လၢကချ့ၣ်ကီၢ်န့ၣ်လီၤ. ကချ့ၣ်ကီၢ်န့ၣ် ယဟံးန့ၢ်လၢဒၣ်လၢ People Spring အပူၤ ကွဲးလီၤဝဲဒၣ်ဒီး အဝဲတဲဝဲဒၣ်ဒ်လဲၣ်န့ၣ် လီၤဆီဒၣ်တၢ်လၢ ခဲအံၤန့ၣ် ဖါကါန့ၣ် ထံဖိကီၢ်ဖိဒီးကမျၢၢ်သ့ၣ်တဖၣ်န့ၣ် အဝဲကဘၣ်ပလီၢ်သူၣ်ပလီၢ်သး ဒ်သိးလၢတၢ်ဘံၣ်တၢ်ဘၢအဂီၢ်မ့ၢ်ဂ့ၤ, ဒ်သိးလၢအဝဲန့ၣ် ပယီၤသုးကလဲၤတုၤအါတတုၤအါဒုးတတဲဒံးဝဲဘၣ်. နာ်က့န့ၣ် ဒ်သိးလီၤဆီဒၣ်တၢ်လၢကဘီယူၤသ့ၣ်တဖၣ်န့ၣ် အဝဲထံဖိကီၢ်ဖိကမျၢၢ်သ့ၣ်တဖၣ်န့ၣ် ကြၢးပာ်သူၣ်ပာ်သး ဒီးကြၢးဒီသဒၢဆိလီၤအသး ဒီးကြၢး ပဒ့ၣ်ဟးဆှဲးဝဲဒၣ် တၢ်လၢအလီၤဘၣ်ယိၣ်သ့ၣ်တဖၣ် ကြၢးဒူသူၣ်ဒူသးန့ၣ်လီၤန့ၣ် အဝဲထုးထီၣ်ဆိဝဲဒၣ် လံာ်လဲၢ်သ့ၣ်တဖၣ်လံန့ၣ်လီၤ. ဒီးဒ်န့ၣ်အသိးဆူမဲာ်ညါတခါ တၢ်ကစီၣ်တခါန့ၣ် အဝဲဟံးန့ၢ်အီၤလၢ People Spring အပူၤဒီးကွဲးဝဲစ့ၢ်ကီးလီၤ. ဒီးလၢနာ်က့န့ၣ် ပကတဲလၢ ခေတ်သစ် Media န့ၣ်ကွဲးဝဲဒၣ်န့ၣ်လီၤ. တၢ်ဂ့ၢ်တၢ်ကျိၤန့ၣ်ကွဲးဒၣ်ဒ်လဲၣ်န့ၣ် လီၤဆီဒၣ်တၢ်လၢခဲအံၤန့ၣ် KNA ထုးထီၣ်ဝဲဒၣ်လံာ် KNA န့ၣ် လၢအဝဲန့ၣ်န့ၣ် ကယၤ National Army နီၤ, တမ့ၢ်လၢ Karen National Army ဘၣ်. အဝဲန့ၣ်န့ၣ် ကွဲးဝဲဒၣ်ဒ်လဲၣ်န့ၣ် အဝဲဒၣ်လီၤဆီဒၣ်တၢ်လၢ တၢ်ဒုးတၢ်ယၤအိၣ်အလီၢ်, တၢ်ဒုးတၢ်ယၤကဲထီၣ်အလီၢ်, လီၤဆီဒၣ်တၢ်လၢဒ်အမ့ၢ်ဝဲဒၣ် ဖရူစိၣ်, ဒံၣ်မီစိၣ်, လွဲၢ်ကီၢ်, မိၢ်ဘဲ, ဖဲခိၣ်, တၢ်လီၢ်တၢ်ကျါန့ၣ်သ့ၣ်တဖၣ်န့ၣ် အဝဲဟ့ၣ်ပလီၢ်ဝဲဒၣ်ထံဖိကီၢ်ဖိသ့ၣ်တဖၣ်လၢလ့ၤတက့ၢ် အဝဲန့ၣ်တဘၣ်ဟးထီၣ်ဟးလီၤဘၣ်. တၢ်လိၣ်တၢ်လ့မ့ၢ်အိၣ်ဒၣ်လဲာ်န့ၣ် အဝဲန့ၣ်န့ၣ် ကဘၣ်ပာ်သူၣ်ပာ်သး ဒီးကဘၣ်ပဒ့ၣ်ဟးဆှဲးဝဲဒၣ်အသးလီၤ. မ့ၢ်တပဒ့ၣ်ဟးဆှဲးဘၣ်ဒီး လၢအဂီၢ်န့ၣ် တၢ်ကီတၢ်ခဲမ့ၢ်အိၣ်ထီၣ်လံန့ၣ် အဝဲတကဲဝဲဒၣ် ခီပညီန့ၣ် ပှၤတဟံးကီၢ်မူဒါတုၤလီၤတီၤလီၤဘၣ်န့ၣ် အဝဲထုးထီၣ်ဆိပာ်ဖျါဝဲဒၣ်လံာ်လံန့ၣ်လီၤ. အဝဲန့ၣ်တခါ ဒီးဆူညါတခါန့ၣ် သုးက့လွံၢ် ယအဲၣ်ဒိးတဲက့ၤလၢသုးက့လွံၢ်တခီပၤ, သုးက့လွံၢ်တၢ်ဒုးန့ၣ် ပကွၢ်က့ၤမဟါကိၣ်န့ၣ် ပယီၤအသုးန့ၣ် ထီၣ်ဝဲဒၣ်ဆူၣ်ဆူၣ်ကိၢ်ကိၢ်ဒိၣ်ဒိၣ်မုၢ်မုၢ်လီၤ. ဘၣ်ဆၣ်ဒီး ထီၣ်ဝဲဒၣ်လၢပကတဲလၢထီၣ်ဝဲဒၣ်လၢသ့ၣ်ခိၣ်သဝီတပၤန့ၣ် ပယီၤအသုးန့ၣ် ထိဝဲဒၣ်သုးကျိၤန့ၣ်အိၣ်ဝဲဒၣ်ဃိးလါဘျဲၣ်လံ, နာ်က့လဲၤဝဲဒၣ်ဆူမဲာ်ညါတန့ၢ်ဘၣ်. ဒီးတၢ်ဘၣ်ဒိဘၣ်ထံးအတၢ်သံတၢ်ပှၢ်သ့ၣ်တဖၣ်အိၣ်ဝဲအါအါဂီၢ်ဂီၢ်, ဒီးကဲထီၣ်ဝဲဒၣ်တၢ်တခါလၢ အတၢ်တာ်တၢ်ဖးဒိၣ်မး, နာ်က့ခဲဒီး အဝဲအိၣ်ပတုာ်တကဲ ဘၣ်ဆၣ်သနာ်က့ဟီန့ၣ် မ့မ့ၢ်လၢ ပကတဲလၢ ဝ့ၢ်တၢ်အဲၣ်သၢ ဝ့ၢ်မတၤ မ့ၣ်တၢ်မးနီၤ, ဝ့ၢ်မ့ၣ်တၢ်, မ့ၣ်တၢ် မြို့ ပယီၤကွဲး မ့ၣ်တၢ် မြို့ ပှၤကညီဟီဒုးကွဲးဒၣ်လၢ ဝ့ၢ်တၢ်အဲၣ်, ဒီးတနီၤနီၤဟီဒီး မ့ၢ်တကယၤတဘၣ်လီၤ ကကွဲးဝ့ၢ်မ့ၣ်တၢ် နီၤနီၤတမ့ၢ်ဝ့ၢ်မ့ၣ်တၢ်မးနီၤ, အဝဲန့ၣ်မ့ၢ်ဒၣ်ဝ့ၢ်တၢ်အဲၣ်, ဒီးအဖဲန့ၣ်န့ၣ် အဝဲ ခဲအံၤန့ၣ် ဆှၢထီၣ်ဝဲဒၣ်ပှၤန့ၣ် ဒီဒူၣ်ဒီထၢ ဒီဖုဒီဂီၢ်မးနီၤ, ဆှၢပှၤဒီဖုဒီဂီၢ် ဒီဒူၣ်ဒီထၢ, ဒ်သိးကထီၣ်က့ၤဝဲဒၣ်ဆူကီၢ်ဆၢအဂီၢ်န့ၣ်လီၤ. ဘၣ်ဆၣ်သနာ်က့ဟီဒုး ကထီၣ်ဝဲအဂီၢ်ဟီဒုး ခဲအံၤဒုး တဟူးဂဲၤဒံးဘၣ်. ဒီးဆူမဲာ်ညါန့ၣ် အဝဲပှၤဘၣ်မူဘၣ်ဒါသ့ၣ်တဖၣ်တဲစ့ၢ်ကီးဝဲဒၣ်လၢ တၢ်ဟူးတၢ်ဂဲၤမ့ၢ်အိၣ်ဘၣ်ဖုသၢပျၢၤမးနီၤ, အဝဲန့ၣ်ပယီၤမ့ၢ်ထိဘၣ်ဖု သုးကျိၤသၢပျၢၤဟီဒုး အဝဲန့ၣ်န့ၣ် ပကတဲလၢ ခီပညီမ့ၢ်ထိဘၣ်ဖုသုးကျိၤသၢပျၢၤဟီန့ၣ် တၢ်ဒုးတၢ်ယၤဒုးကကဲထီၣ်လီၤန့ၣ် ပတမၢအလီၢ်တအိၣ်ဘၣ်န့ၣ် အဝဲသ့ၣ်တဖၣ်တဲဖျါအီၤစ့ၢ်ကီးဝဲဒၣ်န့ၣ်လီၤ. အဝဲန့ၣ်တခါ ဒီးမ့ၢ်ကွၢ်က့ၤလၢတၢ်လီၢ်ကိးတီၤဒဲးလီၤ. ခဲအံၤန့ၣ် မၤသးတၢ်ကၠိတၢ်အုၣ်ဒီး မၤသးထံဒိၣ်နိယွၤ, အဃိသတးန့ၣ်န့ၣ် မ့မ့ၢ်လၢ တၢ်ဒုး အဝဲန့ၣ်န့ၣ် ပယီၤမ့ၢ်တထိဘၣ်သုးကျိၤန့ၣ် လ့ၤတက့ၤတၢ်ဒုးတၢ်ယၤန့ၣ် တကဲထီၣ်အါအါဂီၢ်ဂီၢ်မး, နာ်က့ဟီဒီး မ့မ့ၢ်လၢခဲအံၤဟီဒီး ခီဖျိလၢပယီၤထိဝဲဒၣ်သုးကျိၤဒီးတၢ်ဒုးတၢ်ယၤန့ၣ် ကဲထီၣ်ဝဲဒၣ်လီၤ. ပကွၢ်လၢ AA မ့ၢ်ဂ့ၤ လၢကချ့ၣ်မ့ၢ်ဂ့ၤ သ့ၣ်တဖၣ်န့ၣ် အတၢ်ဒုးတၢ်ယၤကဲထီၣ်ဒိၣ်ဒိၣ်မုၢ်မုၢ်န့ၣ် ခီဖျိဒၣ်လၢအဝဲန့ၣ်န့ၣ် ပယီၤအသုးသ့ၣ်တဖၣ်န့ၣ် ထိဝဲဒၣ်သုးကျိၤလီၤ. အဃိသတးန့ၣ်ဒီးမ့ၢ်ဝဲဒၣ်တၢ်တခါလၢပကဘၣ်ပာ်သူၣ်ပာ်သးန့ၣ်လီၤ. နာ်က့ဒီးမ့မ့ၢ်လၢတၢ်ယီၤထီၣ်ဒုး အဝဲဒၣ်ပှၤဒိၣ်န့ၣ်ဒုးကမၤတၢ်ကံကံကဲးကဲးလီၤန့ၣ် အတဲဆိဝဲလံ. နတဲဆိတကးဒံးဘၣ်န့ၣ် ကမၤဒၣ်ဖဲအရွေးကောက်ပွဲန့ၣ်တဆံးန့ၣ် အဝဲဟ့ၣ်လီၤဝဲဒၣ်စ့ၢ်ကီးတၢ်ကလုၢ်န့ၣ်လီၤ. ဒီးဒ်န့ၣ်အသိးန့ၣ် တၢ်ကစီၣ်အဆူညါတခါ ယအဲၣ်ဒိးတဲလၢ မင်းအောင်လှိုင် ဟ့ၣ်လီၤတၢ်ကလုၢ်လၢအနီၢ်ကစၢ်ဒၣ်ဝဲလီၤ. တဲဝဲဒၣ်ခီပညီန့ၣ် တချုးလၢ December လၢာ်ဘၣ်န့ၣ်, တချုးလၢ December လၢာ်ဘၣ်န့ၣ် အဝဲ ဝ့ၢ်ခုဝ့ၢ်လၢအဝဲန့ၣ်န့ၣ် အတၢ်လီၤမူလီၤမၢ် ပှၤဒွဲၣ်အူဒွဲၣ်ကဲ ပှၤထီၣ်န့ၢ်တၢ်သ့ၣ်တဖၣ်ခဲလၢာ်န့ၣ် အဝဲတချုးလၢ December ဘၣ်န့ၣ် ပှၤကဘၣ်ထီၣ်က့ၤတၢ်န့ၢ်ခဲလၢာ်လီၤန့ၣ် အဝဲနဲၣ်လီၤဝဲဒၣ်တၢ်ကလုၢ်, ဒီးအဝဲန့ၣ်န့ၣ် ဟ့ၣ်လီၤဝဲဒၣ်ဒီးအခိၣ်အနၢ်လၢတၢ်ဖီလာ်သ့ၣ်တဖၣ် ခီပညီန့ၣ် အဒိနကဒုးတၢ်န့ၣ် န project န့ၣ်ကလၢာ်ဝဲဒၣ်ဆံးအါလဲၣ်, န budget န့ၣ်ကလၢာ်ဆံးအါလဲၣ်, ဒီးနတၢ်တိာ်ကျဲၤန့ၣ် နကမၤတၢ်မနုၤလဲၣ်, အဒိပကတဲနီၤတၢ်ဒိနကထီၣ်ဝဲဒၣ်ဝ့ၢ်တဖျၢၣ်လီၤ ခီပညီန့ၣ် စ့ပယီၤနၤ billion ဆံးအါလဲၣ်, ကျိချံန့ၣ် ဆံးအါလဲၣ်, တၢ်အီၣ်တၢ်အီန့ၣ်ဆံးအါလဲၣ်န့ၣ် အဝဲန့ၣ်ကဘၣ်ဒီလီၤဃာ်ဝဲဒၣ်, ဒီးမ့ၢ်ကွၢ်က့ၤလၢ ကၠီၤစီၤလ့မ့ၢ်နီၤ, တုၤလၢဟ့ၣ်လီၤက့ၤမူဒါလၢကၠီၤစီၤလ့အစုပူၤဒုး ခဲအံၤဒုး အတၢ်လဲၤယဲၢ်ဃဲၤတဆီတဆီန့ၣ် ကၢ်ထီၣ်ဖဲလါယူၤလီၤမ့ၢ်နီၤ, လါယူၤဒီးတုၤလၢလါအီကူးလၢာ်န့ၣ် ပကွၢ်က့ၤန့ၣ် အဝဲဒ်အတၢ်တိာ်ကျဲၤအသိးန့ၣ် ကၠီၤစီၤလ့န့ၣ် အမံၤထီၣ်မးထီၣ်လီၤနီၤ, အဃိသတးဒီးလဲၤဝဲဒၣ်တဆီဖိတဆီဖိတဆီဖိ, ဒ်န့ၣ် အဝဲန့ၣ်တခါ, ဒီးနာ်က့အီၤန့ၣ် လၢအတၢ်မၢဆိၣ်မၢကၠိဒီးအတၢ် ဂုာ်လိာ်ဂဲၤလိာ်အတၢ်ဟူးတၢ်ဂဲၤဒိၣ်ဒိၣ်မုၢ်မုၢ်ဒ်အံၤ, ဒီးမ့ၢ်ကွၢ်က့ၤတပၤဃီန့ၣ် အဝဲအသုးခိၣ်သုးနၢ်နာ်က့လၢတအဲၣ်ဒိးဟံးမူဒါ, ခီပညီတူၢ်လိာ်မူဒါဝံၤလံ တဟံးန့ၢ်လၢမူဒါလၢအပှၤလၢကဘၣ်စံးထီၣ်ဆူတၢ်မဲာ်ညါ အပှၤလၢကဘၣ်လဲၤဒုးတၢ်ဖဲလဲၣ်ဖဲလဲၣ်ဒီး အဝဲသ့ၣ်တဖၣ်အီၤဒီးတနီၤနီၤ ပကတဲသူၣ်စၢ်သးစၢ်ယံာ်လီၤ. တနီၤနီၤဒီးပလဲၤဒုးတၢ်ဒီးအိၣ် ပဘၣ်မၤသံထံဖိကီၢ်ဖိ, ဒီးခံထံၣ်တထံၣ်ဒီးအိၣ် ပကစၢ်ပှၤကလုာ်ကဒဲကဒဲ, ဒီးဆူမဲာ်ညါတထံၣ်ဒီး ပမ့ၢ်လဲၤဒီးပမ့ၢ်သံဒီး ပတၢ်လုၢ်တၢ်ပှ့ၤတၢ်မနုၤမးတအိၣ်ဘၣ် ထံဖိကီၢ်ဖိသးခုလီၤ. အဃိသတးဒီးလၢတၢ်ဂ့ၢ်တၢ်ကဲထီၣ်အသးန့ၣ်န့ၣ် အသုးခိၣ်သုးနၢ်အါဒံအါဂၤလၢ အင့လိာ်ဝဲဒၣ် ခီပညီန့ၣ် ဂ့ၢ်လိာ်ဘှီလိာ်ဝဲဒၣ်တၢ်ကလုၢ်အဝဲအံၤဒီး လၢအပှၤလၢအဂ့ၢ်လိာ်ဘှီလိာ်သ့ၣ်တဖၣ်န့ၣ် တုၤလၢတနီၤနီၤန့ၣ် အဝဲပှၤဟ့ၣ်အီၤလၢတၢ်ကမူးတၢ်ကမၣ် ဒီးဘၣ်လီၤလၢထီၣ်ပူၤသရၣ်ပူၤန့ၣ်အိၣ်, ဘၣ်ဆၣ်ဒီးဆၢကတီၢ်ခဲအံၤန့ၣ် ခီဖျိလၢ အပှၤသ့ၣ်တဖၣ်န့ၣ် လီၤမုၢ်လီၤဖးလီၤစှၤအဃိသတးဒီး အဝဲသ့ၣ်တဖၣ်န့ၣ် က့ၤသူဒၣ်ပှၤတဒူၣ်န့ၣ်လီၤ. ဘၣ်ဆၣ်သနာ်က့န့ၣ် အတၢ်မ့ၢ်အိၣ်လၢ ရခၢၣ်ကီၢ် ဆှၢဝဲဒၣ်ဆူပှၤကညီကီၢ်, တၢ်မ့ၢ်အိၣ်လၢပှၤကညီကီၢ် ဆှၢဝဲဒၣ်ဆူကချ့ၣ်, တၢ်မ့ၢ်အိၣ်လၢကချ့ၣ် ဆှၢဝဲဒၣ်ဆူကရံၣ်နံၣ်, ဒ်သိးလၢအတၢ်မၤတၢ်သုတန့ၢ် ဒီးစံၣ်ဖျိဝဲဒၣ်ဒီးသုတန့ၢ်ဝဲဒၣ်တၢ်ဆဲးကျၢတဂ့ၤန့ၣ် အဝဲမ့ၢ်ဝဲဒၣ်တၢ်တခါလၢအဝဲသ့ၣ်တဖၣ် အတၢ်ဟူးတၢ်ဂဲၤ အတၢ်ရဲၣ်တၢ်ကျဲၤဒီးအတၢ်ပာ်သူၣ်ပာ်သးအဒိအမုၢ်န့ၣ်လီၤ. အဝဲန့ၣ်တခါ ဒီးပကွၢ်က့ၤလၢအဝဲန့ၣ်န့ၣ် ဆူမဲာ်ညါတခါန့ၣ် ကမၤက့ၤဝဲဒၣ် ရွေးကောက်ပွဲ လီၤ. နန့ၣ် ပကွၢ်ဒ်သိးယိၤ sorry လၢကရံၣ်နံၣ်ကီၢ် sorry အဝဲလၢရခၢၣ်ကီၢ်န့ၣ် ပယီၤအသုးသ့ၣ်တဖၣ်န့ၣ် ကမၤဝဲဒၣ် ရွေးကောက်ပွဲ ဒ်သိးစံးတွ့ၣ်ဒီးကၠီဖၠူၣ်လီၤ. ဘၣ်ဆၣ်သနာ်က့ ကၠီဖၠူၣ်ဝဲဒၣ်တၢ်ဘူးဒိၣ်တက့ၢ်. နလၢစံးတွ့ၣ်န့ၣ် ဒ်သိးအဝဲပကတဲလၢ ယခဲၣ်ပၣ်တံၣ်လၢညါန့ၣ် အတအိၣ်ဘၣ်စၢၤမး. ဘၣ်ဆၣ်သနာ်က့ခဲအံၤန့ၣ် အဝဲကမၤဝဲဒၣ် ရွေးကောက်ပွဲ လီၤ. ဘၣ်ဆၣ်သနာ် ဒီးကမၤခီပညီန့ၣ် ပၣ်တံၣ်ဒုးအိၣ် ဒၣ်ကယဲၢ်. ဘၣ်ဆၣ်သနာ်က့န့ၣ် အဝဲကထုးထီၣ်ဝဲဒၣ်ပှၤ လၢအဝဲန့ၣ်တၢ် ဒ်သိးအဝဲန့ၣ် ပကတဲ ကိုယ်စားလှယ် လီၤဆဲန့ၣ်မးနီၤ. ခီပညီခၢၣ်စးလၢခီပညီန့ၣ် မြို့နယ် ပကတဲလၢဝ့ၢ်အခၢၣ်စး ဒ်သိးပကတဲ အမျိုးသားလွှတ်တော် ဧါ အဝဲန့ၣ်န့ၣ် ပြည်သူ့လွှတ်တော် ဧါ တၢ်ကန့ၣ်အိၣ်မးနီၤ. ဒီးတၢ်ဂ့ၢ်ဝဲန့ၣ်န့ၣ် အဝဲလၢရခၢၣ်န့ၣ် တၢ်ပာ်ဖျါဒၣ်လၢပှၤလၢအကနုာ်လီၤဝဲဒၣ်တၢ်ပြၢတဂၤန့ၣ်န့ၣ် အဝဲ ကဘၣ်မ့ၢ် ခီပညီန့ၣ် ကနုာ်လီၤတၢ်ပြၢတဂၤန့ၣ်အိၣ်လံ. ဘၣ်ဆၣ်သနာ်က့န့ၣ် အပှၤလၢခၢၣ်စးဒ်သိးပကတဲ ဝ့ၢ်တဖျၢၣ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 ်အခၢၣ်စးန့ၣ် မတၤတဂၤမးတအိၣ်ဘၣ်. အဃိသတးဒီးကဲထီၣ်ဝဲဒၣ်တၢ်ကီတၢ်ခဲလၢအဂီၢ်န့ၣ်လီၤ. ဒီးပကွၢ်က့ၤလၢ ရွေးကောက်ပွဲ န့ၣ် မ့ၢ်အီၤလဲၤတဲတဘျုးဘျီညါ, မ့ၢ်အီၤလဲၤန့ၣ် တဲဝဲဒၣ်ဒ်လဲၣ်န့ၣ် ခဲအံၤန့ၣ် ပှၤလၢအနုာ်လီၤ ရွေးကောက်ပွဲ သ့ၣ်တဖၣ်ခဲလၢာ်န့ၣ် ကဘၣ်မ့ၢ်ပှၤလၢအအိၣ်ဒီးဘှဲအိၣ်ဒီးတၢ်ကူၣ်ဘၣ်ကူၣ်သ့, ကဘၣ်မ့ၢ်ပှၤလၢအကျၢထံကျၢခူသ့ၣ်တဖၣ်ခဲလၢာ်လီၤ. ဘၣ်ဆၣ်ဒီး ဒ်လဲၣ်ဂ့ၤဒ်လီၢ်ဂ့ၤ တမံၤဂ့ၤတမံၤဂ့ၤန့ၣ် အကစၢ်အပှၤကလုာ် အကစၢ်အပှၤ ပကတဲလၢ အတၢ်ပိာ်အခံသ့ၣ်တဖၣ်န့ၣ် ဒ်လဲၣ်ဂ့ၤဒ်လီၢ်ဂ့ၤန့ၣ် အဝဲသ့ၣ်တဖၣ်န့ၣ် အပိာ်ထီၣ်လိာ်အခံဒီးလဲၤဝဲန့ၣ်လီၤမးနီၤ. အဃိသတးန့ၣ်ဒီးမ့ၢ်ဝဲဒၣ်တၢ်တခါလၢ ပအဲၣ်ဒိးပာ်ဖျါ ပအဲၣ်ဒိးတဲဖျါန့ၣ်လီၤ. အဃိသတးန့ၣ်ဒီးတဲဘၣ်ကပှဲၤန့ၣ် မ်သုကအိၣ်ဆူၣ်အိၣ်ချ့ ဘၣ်မုာ်သးဖှံ ပှဲၤဂံၢ်ပှဲၤဘါ နၢၤဒုၣ်နၢၤဒါ လၢအဆူၣ်အချ့ နၢၤဒုၣ်နၢၤဒါ ဆူမဲာ်ညါဒီးသုကအိၣ်မုာ်အိၣ်ခုၣ်ဘၣ်န့ၣ် မ့ၢ်ပတၢ်ဆၢဂ့ၤလီၤ. အဃိသတးဒီး တၢ်ကစီၣ်ဒုးဖးထီလံ. အဃိသတးဒီး ကတဲဒီးဆူမဲာ်ညါတဆၢ ထံၣ်လိာ်ဒီးသးဆူမဲာ်ညါတဆၢ လၢကဘၣ်ဃးဒီးအဝဲန့ၣ်န့ၣ် International အတၢ်ကစီၣ်န့ၣ်လီၤ. အခါဒ်ယတဲဒၣ်ဝဲလၢပကတဲလၢ ထံလီၢ်ကီၢ်ပူၤအတၢ်ကစီၣ် ကီၢ်လၢအဘူးဒီးပှၤ လၢကီၢ်ပယီၤဒီးကီၢ်သူလ့ၤအဆၢန့ၣ်လီၤ. မ်သုအိၣ်ဆူၣ်အိၣ်ချ့ဘၣ်မုာ်သးဖှံကိးနၤတက့ၢ်. တၢ်ဘျုး.